ဖိန့ၣ် နသ့ၣ်ညါကွၢ်, သ့ၣ်ညါဘၣ်. အဃိသတးန့ၣ် သးရှဲပၠးက့ၤဒီး လၢကၠီၤမိၤၡ့အစိၤန့ၣ် 4 မိၤၡ့အဆၢဒိၣ် 21 မ့ၢ် ယကတဲန့ၣ်သုက့ၤဖးက့ၤယီၤဝဲန့ၣ် တမ့ၢ်ကျဲမၤပယီၤ, ယတဲလီၤ 4 မိၤၡ့အဆၢဒိၣ် 21 အဆၢဖိ 4 တုၤလၢ 9 န့ၣ် အံၣ်စရ့လးထီဒါဘၣ်ကၠီၤမိၤၡ့, မ့ၢ်ဟးလၢပှၢ်မုၢ်ကနၢ, ထီဒါဘၣ်ကၠီၤမိၤၡ့အဃိသတးဒီး မ့ၢ် ကစၢ်ယွၤပျဲလီၤဂုာ်စရၣ်န့ၣ် အ့ၣ်ပှၤအံၣ်စရ့လးဖိ, ပှၤလၢဂုာ်အ့ၣ်ဒီးသံလီၤ. တုၤလၢပှၤအံၣ်စရ့လးဖိသ့ၣ်ညါလိာ်သးလၢမၤကမၣ်ဘၣ်တၢ်လံ, ကတိၤကမၣ်ဘၣ်ကၠီၤမိၤၡ့, ကတိၤတရီတပါဘၣ်ကၠီၤမိၤၡ့တဘျီဃီလံန့ၣ် မ့ၢ် ဃ့ကညးက့ၤကၠီၤမိၤၡ့, ကၠီၤမိၤၡ့ဝံသးစူၤလီၤ မ့ၢ် ဃ့ဘါထုကဖၣ်န့ၣ်တၢ်လၢပဂီၢ်, ဒ်သိးဒီးဂုာ်သုတအ့ၣ်လိာ်တပှၤန့ၣ် တဘျီဃီန့ၣ် ကၠီၤမိၤၡ့ဃ့ဘါထုကဖၣ်, ဒီးကစၢ်ယွၤတဲလီၤ တ့ဒီးဂုာ်တိၢ်ဘီတဘိ, ဒီးပာ်ထီၣ်အီၤလၢနနီၣ်ထိးဘိအလိၤန့ၣ်, ဒီးပှၤလၢဂုာ်အ့ၣ်န့ၣ် မ့ၢ်ကွၢ်ဒီးဂုာ်တိၢ်ဘီတဘိန့ၣ် ပှၤလၢကွၢ်ဒီးဂုာ်တိၢ်ဘီတဘိန့ၣ်ဒီးကဘျါလီၤ မ့ၢ် ဒီးပှၤလၢဂုာ်အ့ၣ်တဘျီဃီ ကွၢ်ဒီးဂုာ်တိၢ်ဘီဒီးဘျါလီၤ. ပှၤတနီၤနီၤလၢတနာ်ဘၣ် ဟဲဂုာ်အ့ၣ်လၢပခီၣ်, ပလဲၤကွၢ်က့ၤလၢနီၣ်ထိးဘိဘိအဘျုးအဖှိၣ်ဆူလဲၣ်, မ့ၢ်တနာ်ဘၣ်အဃိန့ၣ်ဒီးသံ အဃိဒၣ်န့ၣ် အဝဲန့ၣ်တၢ်ပနီၣ်အိၣ်လၢလဲၤကၠီဆံးပူၤ, အခီပညီန့ၣ် ပှၤလၢအဆူးအဆါန့ၣ် ကဘၣ်ကွၢ်ဒီးဆူနီၣ်ထိးဘိ ဆူဂုာ်တိၢ်ဘီ ကွၢ်ဒီးဆူကသံၣ်သရၣ်အိၣ်, မ့ၢ်အဃိဒၣ်န့ၣ် မ့ၢ်တၢ်လၢ ဟဲလၢလဲၤကၠီဆံးပူၤ အဃိဒၣ်န့ၣ် မ့ၢ်ကွၢ်လၢ ကသံၣ်ရူၢ်ကိးဖျၢၣ်ဒဲး အိၣ်ဒၣ်တၢ်ပနီၣ်ဝဲန့ၣ် အိၣ်ဒၣ်နီၣ်ထိးဘိဝဲန့ၣ် ဒီးဂုာ်ဝဲန့ၣ် လီၤတံၢ်လီၤ မ့ၢ်ကတၢၢ် ကိးဖျၢၣ်ဒဲးလီၤ, ကီၢ်ပယီၤယူၤကီၢ်, အဃိသတးန့ၣ် တနီၤနီၤသုကဆိကမိၣ်လၢတၢ်ဘၢဒ့ညီ ဟးတဲနါစိၤသးလီၤ တၢ်ဘၢဒ့န့ၣ် တၢ်တဖျိဒီးကသံၣ်ရူၢ်, နီၢ်က့ယမၤလိဘၣ်, ယမၤလိဘၣ်လီၤတံၢ်လီၤဆဲးဝဲန့ၣ် လၢတၢ်တဲဝဲန့ၣ်, ဒီးယဲန့ၣ် မ့မ့ၢ်လၢကသံၣ်ဆဲးဖီဆဲး ယဆဲးတဘၣ်ဘၣ်, ယမါအိၣ်တဆူၣ်ဘၣ် မ့ၢ်ယဆဲး ကသံၣ်သရၣ်သိ ယဆဲးကကက, တုၤတဘျီယဆဲးဘၣ်, ခံဘျီတဘျီယဆဲးဘၣ်ဘၣ်လၢအပျိၢ်, လၢခံအဝဲဒၣ်သွဲက့ၤဒီးအံသးထံ, ဘၣ်ဘျီပဘၣ်ဟးကိးပညီဒီး အံသးထံဘၣ်ကသံၣ်အါဆ့န့ၣ်, ဟးကိးပညီ, ယဲယတဲယကွၢ်နီၣ်ဘၣ်ယကသွဲနၤ, ယသွဲ, တဘျီန့ၣ်လဲၤကၠီဒီး, လၢခံတဘျီယဆဲး, ယသွဲဘၣ်ယဆိကမိၣ်ဒီးလဲၤကၠီဒီး အလီၤဖျိက့ၤဒီးလၢဝဲတခီကသံၣ်ဖျိလၢအဖဲခိၣ်ကတဲ, အဃိသတးန့ၣ် ယတကျီဘၣ်ဒီးမဲာ်ထံကလါဘၣ်, အဃိသတးန့ၣ် လၢခံယသွဲဘူးလၢၤဘၣ်, ဒီးယဲန့ၣ် ယဒိၣ်ဒီးဘၣ်လၢပှၤကညီ, ဒီးပှၤကညီအတၢ်အိၣ်ဆူၣ်အိၣ်ချ့အကျဲ, တဲဝဲဒၣ်, နအီၣ်မ့ၤဝံၤန့ၣ် လုၢ်ထံတဂ့ၤ, နဟၢဖုတူၢ်လိာ်ဘၣ်, အဝဲန့ၣ်လၢကသံၣ်သရၣ်တၢ်မၤလိပန့ၣ်အိၣ်ကတၢၢ်, အိၣ်ဘၣ်မး, နာ်က့တအိၣ်ဘၣ်, နာ်က့လၢပှၤကညီတၢ်စံၣ်စိၤတဲစိၤနအိၣ်, ခီဖျိလၢတဲဝဲဒၣ်, နအီၣ်မ့ၤဝံၤနလုၢ်ထံန့ၣ် နဟၢဖုဒိၣ်ဒီး အဃိသတးန့ၣ် အခီပညီန့ၣ် တဂ့ၤဘၣ်န့ၣ်တမ့ၢ်ဘၣ်. နအီၣ်မ့ၤဝံၤန့ၣ် နဘၣ်အိၣ်ဘှံးအိၣ်သါနကသၢနၤ, မ်နဘၣ်ဟံးန့ၢ်တၢ်အိၣ်ဘှံးသါ, ဝံၤနအီၣ်မ့ၤဝံၤဒီး မ်နလဲၤလုၢ်ထံနပီၢ်ထံမတၤ, တုၤလၢနဟၢဖု, နသူၣ်ညိဒီးနကမီညိဒီးဒိၣ်ထီၣ်န့ၣ်မတၤမး, ပှၤတတုၤလၢယီၤ, အီၣ်မ့ၤန့ၣ်ကတိၤတၢ်တဂ့ၤ, တဂ့ၤဘၣ်. နန့ၢ်ဘၣ်နမါလၢမုၢ်ပှၢ်ဖုပှၢ်, မ်နသးဝံၤဒီးနတဂ့ၤဘၣ်. အနီၢ်ကီၢ်န့ၣ် နမ့ၢ်သံကွၢ်အမိၢ်အပၢ် ဖါတံၢ်တၢ်န့ၣ်တဂ့ၤဘၣ်, ယမ့ၢ်စံးသုတဂ့ၤဘၣ် နတဂ့ၤဘၣ်. နၢ်လဲၣ်လီၤ, အဝဲနၢ်မလဲၣ်နီၤ, လၢခံမးတဲပျးကဘၣ်တၢ်, အဃိန့ၣ် ပမိၢ်ပပၢ်တဲဒီးပှၤတဂ့ၤဘၣ် တရှဲပျးပှၤဘၣ်, လၢခံယဃုသ့ၣ်ညါ, အနီၢ်ကီၢ်န့ၣ် နအီၣ်မ့ၤန့ၣ်, နမ့ၢ်ကတိၤတၢ်, နထးခိၣ်ထံထးခိၣ် နဖျိးနၤဆူပှၤလီခီပူၤမ့ၢ်ဂ့ၤ, တုၤလၢဖျိးနၤဆူပှၤလီခီပှၤအီၣ်ဘၣ်နထးခိၣ်ထံဒီး, မ်ကဲထီၣ်တၢ်ဆူးတၢ်ဆါန့ၣ်, တပှၢ်တုၤ, မုၢ်ဟါလီၤ,